ထီဘိတက့ၢ်. တနံၤအံၤ မ့ၢ်ဝဲလါမ့ၤထီၣ်အသီ 10, 2021, ပကမၤလိသကိးလံာ် 1 မိၤၡ့ အဆၢဒိၣ် 40 အဆၢဖိ 1 ပၢၢ်လၢ 23 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. တၢ်အိၣ်မူအကျဲသ့ၣ်တဖၣ် ဘၣ်တၢ်မၤတံာ်တာ်အီၤဘၣ်ဆၣ်က့န့ၣ်ဒီး ပတၢ်မၤလိကစၢ်ယွၤကလုၢ်ကထါ အိၣ်ဒီးတၢ်တံာ်မုၢ်တံာ်တာ်လၢပတၢ်ရၤလီၤတၢ်အကလုၢ်သ့ၣ်တဖၣ် ပှၤဖီၣ်န့ၢ်အီၤတနီၤ ပှၤဖီၣ်န့ၢ်အီၤတနီၤ, ဘၣ်ဆၣ်က့န့ၣ်ဒီး ပကျဲးစၢးဒီးရၤလီၤအီၤလီၤ. ဒီးတနံၤညါအံၤစ့ၢ်ကီး ပကမၤလိသကိးကစၢ်ကလုၢ်ကထါ ကစၢ်ကအိၣ်ဒီးပှၤ, ကစၢ်ကဆိၣ်ဂ့ၤက့ၤပှၤ, ပကဒိးန့ၢ်ဘၣ်တၢ်ဂံၢ်တၢ်ဘါ တၢ်ဆိၣ်ဂ့ၤဆိၣ်ဝါ တၢ်သူၣ်ခုသးခု တၢ်လၤတၢ်ကပီၤ တၢ်စိတၢ်ကမီၤ ခီဖျိယွၤအကလုၢ်ကထါသ့ၣ်တဖၣ်အဃိကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်အမံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ် 1 မိၤၡ့ အဆၢဒိၣ် 40 အဆၢဖိ 1 ပၢၢ်လၢ 23 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, ဖးန့ၢ်ဃိာ်ဖိတၢ်မံမီၢ်, ခံဂၤလိာ်အဂီၢ်ဘၣ်ဝဲနီၢ်. ပှၤဃိာ်ဖိခံဂၤအိၣ်ဒီးအတၢ်မံမီၢ်, အိၣ်ဒီးတၢ်ကီတၢ်ခဲ တၢ်ကိၢ်တၢ်ဂီၤအမဲာ်လီၤသပှၢ်, ဒီးအဝဲန့ၣ်န့ၣ် စီၤယိၤသးဖးန့ၢ်ဝဲအဝဲသ့ၣ်တဖၣ်အတၢ်မံမီၢ်, ဒီးခံဂၤလိာ်အဂီၢ်န့ၣ်န့ၣ် အတၢ်မံမီၢ်အံၤန့ၣ် မ့ၢ်ဝဲတီဝဲနီၢ်နီၢ်အံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 8 လီၤ. အဆၢဖိ 8 န့ၣ်စံးဝဲဒၣ်, ဒီးစံးဘၣ်အီၤ, ပမံမီၢ်တၢ်မံမီၢ်, ပဝဲပှၤဃိာ်ဖိကန့ၣ်တဲဘၣ်စီၤယိၤသး လၢပမံမီၢ်တၢ်မံမီၢ်, ဒီးပှၤဖးအီၤတအိၣ်ဘၣ်, ဒီးစီၤယိၤသးစံးဘၣ်အီၤ, တၢ်နအိၣ်လၢဃိာ်ညါပူၤန့ၣ် မတၤကဖးန့ၢ်နၤလဲၣ်, အိၣ်ဒၣ်ဃိာ်ဖိဒီးပှၤအၢပှၤသီသ့ၣ်တဖၣ်, ဒီးစီၤယိၤသးစံးဘၣ်အီၤ, ဖးတၢ်တဖၣ်အိၣ်ဒီးယွၤတမ့ၢ်ဘၣ်, စံးဘၣ်တဲဘၣ်ယၤတက့ၢ်. အခီပညီန့ၣ်န့ၣ် ပှၤကူၣ်ဘၣ်ကူၣ်သ့မ့ၢ်တအိၣ်ဘၣ်ဆၣ်က့န့ၣ်ဒီး ကစၢ်ယွၤမ့ၢ်အိၣ်ဒီးပှၤန့ၣ်ဒီး လၢဃိာ်ပူၤဒၣ်လဲာ်န့ၣ် တၢ်အဒိၣ်အယိာ်သ့ၣ်တဖၣ်အံၤ ကအိၣ်ဖျါထီၣ်ဝဲ လၢတၢ်အိၣ်မူအတၢ်မၤအသးအဂီၢ်အံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် တၢ်အိၣ်ဘၣ်လၢဃိာ်ပူၤ အိၣ်ထဲတၢ်အၢတၢ်သီတၢ်ကီတၢ်ခဲ တၢ်တံာ်မုၢ်တံာ်တာ် တၢ်တမုာ်တလၤသ့ၣ်တဖၣ်လီၤ. ဘၣ်ဆၣ်က့န့ၣ်ဒီး စီၤယိၤသးမ့ၢ်ပှၤတဂၤလၢအကျဲၤတၢ်ခဲလၢာ်ခဲဆ့ ဘၣ်လီၢ်ဘၣ်စးတုၤဒၣ်လဲာ် ဃိာ်ဒိၣ်ကွၢ်က့ၤတၢ်အလီၢ်တအိၣ်ဘၣ်, ဃိာ်ဒိၣ်နာ်န့ၢ်အီၤလၢတၢ်ခဲလၢာ်ခဲဆ့အပူၤလီၤ. အဝဲကကျဲၤဝဲဒၣ်တၢ်အီၣ်တၢ်အီ, အခီပညီတၢ်အိၣ်တၢ်ဆိး တၢ်ကဆှဲကဆှီ တၢ်အိၣ်ဆူၣ်အိၣ်ချ့ တၢ်ရ့လိာ်ဘၣ်ထွဲလိာ်သကိးအသး, ဒီးကအိၣ်ဒီးသူၣ်ခုသးခု သူၣ်ဖှံသးညီလၢဃိာ်ပူၤလီၤ. အခီပညီန့ၣ်န့ၣ် မ့ၢ်သ့ဒီး ကမၤန့ၢ် exercise တၢ်မနုၤမတၤတဘျီဃီဒီး သးပ့ၤနီၣ်ယၤသုတၢ်ကီတၢ်ခဲ တၢ်ကိၢ်တၢ်ဂီၤ ပအိၣ်မူဘၣ်တနံၤတနံၤန့ၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါလီၤ. သးခုလၢကစၢ်ယွၤအပူၤတက့ၢ်. ဘၣ်သ့ၣ်သ့ၣ် အဝဲကဟ့ၣ်ဂံၢ်ဟ့ၣ်ဘါဝဲဒၣ်ပှၤဃိာ်ဖိသ့ၣ်တဖၣ်န့ၣ်လီၤ. ဃိာ်ညါပူၤန့ၣ် အိၣ်ဒၣ်ထဲပှၤလၢပှၤ suspect အီၤ, အခဲအံၤန့ၣ် ပှၤခံဂၤန့ၣ် ပှၤ suspect အီၤ, အဝဲသ့ၣ်ခံဂၤန့ၣ်မ့ၢ်ဝဲဒၣ် ပှၤကုၢ်ကိၣ်တဂၤဒီးပှၤစိာ်လီခီတဂၤ, စီၤပၤန့ၣ်န့ၣ် တသးမံလၢအဖီခိၣ်ဒီး စီၤပၤန့ၣ်တ့ၢ်န့ၢ်အီၤလၢဃိာ်ညါပူၤ လၢပှၤကမၤသံအီၤအဂီၢ်လီၤ. ပှၤခံဂၤန့ၣ် ပှၤမၤသံအီၤသ့အီၤလီၤ. မ့မ့ၢ်ဒီးပှၤမၤထူၣ်ဖျဲးအီၤသ့စ့ၢ်ကီးလီၤ. အဃိသတးန့ၣ်ဒီး ပှၤအိၣ်ဒီးအတၢ်ကီတၢ်ခဲလီၤ. စီၤယိၤသးစ့ၢ်ကီးအိၣ်ဒီးအတၢ်ကီတၢ်ခဲ ဘၣ်ဆၣ်သးပ့ၤနီၣ်တၢ်ကီတၢ်ခဲခဲလၢာ်ခဲဆ့, သန့ၤသးလၢကစၢ်ယွၤအပာ်ဒိၣ်ကစၢ်ယွၤအဃိသတးန့ၣ်ဒီး တၢ်မၤအသးတၢ်ခူသူၣ်သ့ၣ်တဖၣ်ဒၣ်လဲာ် အဝဲအံၤန့ၣ် ကစၢ်ယွၤလီၣ်ဖျါထီၣ်လၢအီၤအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် ဖၤရိၤသးထီၣ်ကုၢ်ဒီးအီၤ, ကုၢ်စ့ၢ်ပှၤကိၢ်ကုၢ်, ပှၤကုၢ်ကိၣ်တခီဒီး ပှၤကွၢ်ထွဲတၢ်အီၣ်တၢ်အီ, ဖၤရိၤသးထီၣ်ကုၢ်ဒီးအီၤ, ပၢၤအီၤဃိာ်ပူၤမၤသံလီၤ. ပၢၤအီၤလၢဃိာ်ညါပူၤလၢပှၤကမၤသံအီၤ, တမ့ၢ်လၢပှၤကပာ်အီၤအါနံၣ်အါလါအါဆၢအါကတီၢ်ဘၣ်, လၢတၢ်ကမၤသံအီၤအဂီၢ်န့ၣ်လီၤ. ခံဂၤခံမံၤမံမီၢ်ဝဲ, မဲာ်လီၤသပှၢ်သးလီၤဘဲ, အခီပညီနအိၣ်ဘၣ်လၢဃိာ်ညါပူၤဒီးစီၤပၤ, အခီပညီ suspect နၤအသးဒ့ဒီးနအိၣ်ဒီးတၢ်ကိၢ်တၢ်ဂီၤ အမဲာ်ညါန့ၣ် နမံမီၢ်တၢ်, မံမီၢ်တၢ်စ့ၢ်မီၤန့ၣ်ဒီး ဖးတဘၣ်အိၣ်ဒီးတၢ်ကီတၢ်ခဲတၢ်ကိၢ်တၢ်ဂီၤ, ဒီးသူၣ်လီၤဘှံးသးလီၤတီၤလီၤ. လံာ်စီဆှံတဲဒၣ် တၢ်မၤအသးလၢတၢ်တဖၣ်န့ၣ် လီၢ်ခံလၢအဲၤကူပတူးအစီၤပၤ အပှၤကွၢ်အတၢ်အီတဂၤဒီးအပှၤကုၢ်အကိၣ်တဂၤ မၤကမၣ်ဘၣ်ကစၢ် အဲၤကူပတူးအစီၤပၤလီၤ. ဒီးဖၤရိၤသးထီၣ်ဘၣ်ပှၤဒ့ဒံၣ်ခံဂၤ, ဒီးကွၢ်တၢ်အီအဒိၣ်တဂၤ, ဒီးကုၢ်ကိၣ်တဖၣ်အဒိၣ်တဂၤလီၤ. ဒီး ဟ့ၣ်တၢ်ပၢအီၤလၢပှၤမၤသံတၢ်ဖးဒိၣ်အဟံၣ်ပူၤလၢဃိာ်ပူၤအလီၢ် ဖဲစီၤယိၤသးအိၣ်ဆၢက့ၤအလီၢ်လီၤ. ပှၤမၤသံတၢ်တပၤအဒိၣ်, စီၤယိၤသးကွၢ်အီၤဒီးအဝဲဒၣ်မၤအီၤလၢအခ့အပှၤအတၢ်မၤ, ဒီးအဝဲသ့ၣ်တဖၣ်ဘၣ်တၢ်ပၢအီၤတစိၢ်တလီၢ်လီၤ. ဒီးအဝဲသ့ၣ်မံမီၢ်တၢ်မံမီၢ်ခံဂၤဒီး တဂၤအတၢ်မံမီၢ် တဂၤအတၢ်မံမီၢ်လၢမုၢ်တနၤလီၤ. တဂၤဒ်အတၢ်မံမီၢ်ဖးဝဲအသိး, တဂၤဒ်တၢ်မံမီၢ်ဖးအသိး, အဲၤကူပတူးအစီၤပၤအပှၤကွၢ်တၢ်အီၣ်တဂၤ, ဒီးအပှၤကူၣ်ကိၣ်တဂၤ လၢအိၣ်ဆၢဃာ်အသးလၢဃိာ်ပူၤလီၤ. ဒီးလၢမုၢ်ဂီၤန့ၣ် စီၤယိၤသးဟဲဆူအအိၣ် ဒီးကွၢ်အီၤ, ဒီးကွၢ်ကွၢ်, အသူၣ်ကိၢ်သးဂီၤဝဲ, ဒီးဖၤရိၤပှၤဒ့ဒံၣ်လၢအအိၣ်ဒီးအီၤတဖၣ် လၢအဘၣ်တၢ်ပၢအီၤလၢကစၢ်အဟံၣ်ပူၤဒီးစံးဝဲဒၣ်, တၢ်လၢမုၢ်မဆါတနံၤအံၤ သုမဲာ်လီၤသပှၢ်မ့ၢ်အဘၣ်မနုၤလဲၣ်. အဃိသတးန့ၣ်ဒီး စီၤယိၤသးန့ၣ် တမ့ၢ်ထဲလၢကွၢ်တၢ်ဖံးတၢ်မၤသ့ၣ်တဖၣ် လၢအိၣ်လၢဃိာ်ညါပူၤဘၣ်. မ့မ့ၢ်တခီ အဝဲကွၢ်စ့ၢ်ကီးပှၤအမဲာ်, ပှၤမ့ၢ်သူၣ်တမုာ်သးတမုာ် သူၣ်အုးသးအုး သူၣ်ဘၣ်ကိၢ်သးဘၣ်ဂီၤန့ၣ်ဒီး အဝဲအဲၣ်ဒိးမၤစၢၤဝဲအါကံလီၤ. အဃိသတးန့ၣ်ဒီး ကွၢ်ပှၤအမဲာ်ဒီးတဲဒၣ်လၢ သုမဲာ်တမုာ်န့ၣ် ဘၣ်မနုၤလဲၣ်. တံၤသကိးသ့ၣ်ဧၢ, ခီဖျိယမၤစၢၤသုမ့ၢ်သ့ဒီး ယကမၤစၢၤဘၣ်. ဒီးအဝဲသ့ၣ်တဲဒၣ် ပမံမီၢ်တၢ်ဒီး ပှၤဖးန့ၣ်ပှၤတအိၣ်ဘၣ်. ဒီးစီၤယိၤသးန့ၣ်တဲဒၣ်လၢ ဖးတၢ်န့ၣ် အိၣ်ဒီးယွၤတမ့ၢ်ဘၣ်. အခီပညီန့ၣ်န့ၣ် တၢ်မၤလိလၢပဂီၢ်န့ၣ် ပတၢ်အိၣ်မူအိၣ်ဒီးတၢ်ကီတၢ်ခဲတၢ်ကိၢ်တၢ်ဂီၤလီၤ. တဘျီဘျီဒုဒီး ပမၤဘၣ်တၢ်မုာ်မုာ်ခုၣ် တဘျီတခီၣ်ဒီးပှၤ suspect ပှၤ မုၢ်မဆါတနံၤညါအံၤန့ၣ် ပှၤကိးလၢပှၤဒလၣ် ကဲန့ၣ် အဝဲသ့ၣ်န့ၣ် ဟးလူၤမၤဒ်သိးပှၤက suspect လီၤအသး ဒီးလၢညါခီန့ၣ်န့ၣ် မသင်္ကာပုဒ်မသ့ၣ်တဖၣ် အခီပညီန့ၣ် အဃိသတးန့ၣ် တၢ်ကီတၢ်ခဲတၢ်တံာ်မုၢ်တံာ်တာ်အိၣ်လီၤလၢပဂီၢ်, ဒီးအဝဲအံၤန့ၣ်န့ၣ် ပှၤလၢအကွၢ်ပှၤအိၣ်တဂၤလီၤ. ကစၢ်ယွၤမ့ၢ်ပှၤလၢအကွၢ်လီၤပှၤလီၤ. တၢ်မၤလိခံမံၤတမံၤန့ၣ်န့ၣ် ပှၤကွၢ်တၢ်အီၣ်တၢ်မံမီၢ် ဒိးန့ၢ်ဘၣ်က့ၤဝဲအလီၢ်. အဆၢဖိ 9 ပတုၤလၢ 13 လီၤ. အဆၢဖိ 9 ပတုၤလၢ 13 န့ၣ် ပှၤကွၢ်တၢ်အီတဖၣ်အဒိၣ်တဂၤ ဃဲၤလီၤအတၢ်မံမီၢ်လၢစီၤယိၤသးဒီးစံးဘၣ်, ယမံမီၢ်တၢ်အဖၢမုၢ်ဒီး ကွၢ်ကွၢ်, စပံးမုၢ်တမုၢ်အိၣ်လၢယမဲာ်ညါလီၤ. ဒီးစပံးမုၢ်အိၣ်ဒီးအစုဖံးသၢဘိလီၤ. ဒီးတၢ်မၤအသးလၢအဒိၣ်ထီၣ်အသိး ဆိးထီၣ်ဝဲဒီးအကူၣ်တဖၣ်, အကူၣ်တဖၣ်န့ၣ် အခီပညီန့ၣ်န့ၣ် အဒ့အတြၢ်ဖိယဲန့ၣ်ဘၣ်နီၤ, ဒီးအဖျိဖိယဲန့ၣ် အကူၣ်တဖၣ် ဒုးမံထီၣ်စပံးသၣ်လီၤ. ဒီးဖၤရိၤအလီခီအိၣ်လၢယစုပူၤ, ဒီးယဟံးန့ၢ်စပံးသၣ်လၢလိၤဒီး ယစံၣ်ထံဆူဖၤရိၤအလီခီပူၤ, ဒီးယပာ်လီၤလၢဖၤရိၤအမဲာ်ညါလီၤ. ဒီးစီၤယိၤသးစံးဘၣ်အီၤ, အံၤမ့ၢ်တၢ်ဖးအီၤ, တၢ်လၢစုဖံးသၢဘိန့ၣ်မ့ၢ် 3 နံၤလီၤ. 3 နံၤအတီၢ်ပူၤန့ၣ် ဖၤရိၤကဝံၢ်ထီၣ်နခိၣ်ဒီးကပာ်က့ၤနၤနလီၢ်, ဒီးနကဟ့ၣ်က့ၤလီခီလၢဖၤရိၤအစုပူၤ ဒ်အလုၢ်အလၢ်အဂံၢ်ခိၣ် ဖဲနမ့ၢ်ပှၤကွၢ်တၢ်အီအသိးန့ၣ်လီၤ. ဒီးပှၤလၢအစိာ်လီခီတၢ် အဝဲတဲဖျါထီၣ်အတၢ်မံမီၢ်, တၢ်မံမီၢ်န့ၣ် 3 သီတီၢ်ပူၤကမၤအသးလီၤ. 3 သီတီၢ်ပူၤ ကနအိၣ်သကိးတၢ် ကစၢ်ယွၤကကတဲာ်ကတီၤတၢ်လၢ 2 သီ 3 သီတီၢ်ပူၤ နကဖးနကတဲအီၤန့ၣ်န့ၣ် အဝဲဒီးတၢ်ဘၣ်ယိၣ် နဖးမ့ၢ်တဘၣ်ဘၣ်ဖုး 2 သီ 3 သီလီၤ. အခီပညီန့ၣ်ဒီး မ့ၢ်တဘၣ်ဘၣ်ဖုးဒုဒီး ပှၤကပာ်ဒံးပာ်ကမၣ် ပှၤကထံၣ်ထံၣ်ဆံးနၤလၢၤဘၣ်ဆၣ်က့န့ၣ်ဒီး တၢ်မံမီၢ်အခီပညီန့ၣ်မ့ၢ်တၢ်ဟဲလၢကစၢ်ယွၤအဃိ 3 သီအတီၢ်ပူၤဝဲန့ၣ်န့ၣ် အဝဲဖးန့ၢ်ဝဲတၢ်မံမီၢ်, ဒီးတၢ်မံမီၢ်ဝဲန့ၣ်န့ၣ် ဘၣ်ဝဲလီၤ. ဒီးစီၤယိၤသးဖးန့ၢ်အီၤတၢ်မံမီၢ်, ဒီး 3 သီအတီၢ်ပူၤလီၤ. ဖးန့ၢ်တၢ်မံမီၢ်လီၤတံၢ် 3 သီတီၢ်ပူၤနကထံၣ်. အဝဲပတၢ်အိၣ်မူအတၢ်မၤအသးန့ၣ် လၢတဖျးမဲာ်အပူၤဒီးတၢ်လၢထီၣ်ပှဲၤထီၣ်သ့, 1 သီတီၢ်ပူၤဒီး မ့တမ့ၢ် 1 နံၣ် 2 နံၣ်ဒီး တဘျီတခီၣ် 3 သီတီၢ်ပူၤ လၢထီၣ်ပှဲၤထီၣ်သ့လီၤ. ဒီးပကဘၣ်အိၣ်ဒီးတၢ်မုၢ်လၢ် လၢကစၢ်ယွၤကမၤလၢထီၣ်ပှဲၤထီၣ်အီၤန့ၣ်လီၤ. ဒီးတၢ်မၤလိသၢမံၤတမံၤအံၤန့ၣ်န့ၣ် စီၤယိၤသးတဲဒၣ်လၢ တဲလီၤက့ၤအဂ့ၢ်အကျိၤလီၤ. အဃိသတးဒီး နမ့ၢ်ဘၣ်ဘျုးဘၣ်ဖှိၣ်န့ၣ်ဒီး သးပ့ၤနီၣ်ယၤတဂ့ၤ. အဆၢဖိ 14 ပတုၤလၢ 15 လီၤ. တၢ်ဟုၣ်န့ၢ်ယၤဂ့ၤဘျံးကျါ, သးပ့ၤနီၣ်ယၤတဂ့ၤခွါ. ခွါဧၢ, နမ့ၢ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤတုၤလၢစီၤပၤအလီၢ်ဘၣ်, ဝံသးစူၤ တဘၣ်သးပ့ၤနီၣ်ယၤတဂ့ၤ. တၢ်လၢယၤန့ၣ် ယတၢ်ကမၣ်တအိၣ်နီတမံၤဘၣ်, အိၣ်ဒၣ်ပှၤဟုၣ်န့ၢ်ယၤလီၤ. ဒီးအဝဲန့ၣ်နီၢ်နီၢ်ခိန့ၣ် ပှၤဆါလီၤလီၤ. ဘၣ်ဆၣ်က့န့ၣ် အဝဲတဲဒၣ်လၢပှၤဃုန့ၢ်ယၤလၢဂ့ၤဘျုးအသးကံၢ်ပူၤ ဒီးတၢ်ပၢဆှၢကီး, ဒ်သိးကဒၢန့ၢ်ယၤလၢအပူၤအံၤဒီး ယတမၤဘၣ်တၢ်နီတမံၤဘၣ်. ပသးအတီအလိၤသ့ၣ်တဖၣ်န့ၣ် ဘၣ်တၢ်ဃုန့ၢ်ပှၤ, ဒီပုၢ်ဝဲၢ်အသးသ့ၣ်တဖၣ်န့ၣ် ဘၣ်တၢ်ဃုန့ၢ်အီၤဒီး ကဲလီၤက့ၤပှၤလၢအထီဒါဒီးဆါလီၤကွံာ်အီၤ, ဒီးဒ်န့ၣ်အသိး အကစၢ်မုၢ်ဆၢန့ၣ် အသးန့ၣ် ဘၣ်တၢ်ဃုန့ၢ်အီၤလၢတၢ်အဲၣ်ဖံးမုၢ်ဖံးမုၢ်ညၣ်ဒီး အကစၢ်မုၢ်န့ၣ်လ့ပစီ, ဒီးအကစၢ်တဂၤစၢ်ဝဲနာ်န့ၢ်အီၤခဲလၢာ်ခဲဆ့လီၤ. ဘၣ်ဆၣ်မ့ၢ်လၢအမါတဂၤန့ၣ် တဲအီၤစီၤပီးတံဖၣ်, အမါတဲအီၤလၢပှၤဂ့ၤဘျုးဖိကုၢ်ဖိတဂၤလၢနဟဲဆ့ကိးန့ၣ် သးကမၤတရီတပါ ယကိးပသူထီၣ်ဘၣ်ထီၣ်လီၤဃ့ၢ်, ဒီးအခဲအံၤအယၤတခါန့ၣ်အိၣ်တ့ၢ်, အဃိသတးန့ၣ်န့ၣ်ဒီး ပတၢ်အိၣ်မူအတၢ်မ့ၢ်တၢ်တီဆၢန့ၣ်န့ၣ် ဘၣ်တၢ်မၤဆံးလီၤစှၤလီၤတၢ်ဃုန့ၢ်အီၤ, ဘၣ်ထွဲဒီးတၢ်ဂ့ၢ်န့ၣ် စံၣ်တဲၤတဲလီၤတၢ်လၢ လံာ်စီဆှံကၠိ တၢ်လုၢ်ခိၣ် kryptonite, kryptonite လၢပတသ့ၣ်ညါအပူၤန့ၣ် တၢ်ဃုန့ၢ်ပှၤ, အဃိသတးန့ၣ်ဒီး ပတၢ်အိၣ်မူအပူၤန့ၣ် တၢ်သုတဃုန့ၢ်ပှၤတဂ့ၤ, ဒီးစီၤယိၤသးန့ၣ်တဲ တၢ်ဃုန့ၢ်ယၤလၢပှၤဂ့ၤဘျုးဖိအကိာ်ပူၤ, ပှၤကုၢ်ကထံၣ်အီၤ လၢဖးတၢ်မ့ၢ်ဂ့ၤ စံးဘၣ်စီၤယိၤသးဒီး သးပ့ၤနီၣ်ယၤတဂ့ၤ, ဒ်သိးကဒီးယတမၤဘၣ်တၢ်နီတမံၤဘၣ်. အဃိသတးန့ၣ်ဒီး သ့ၣ်နီၣ်ထီၣ်က့ၤယၤ, အဆၢဖိ 14 န့ၣ် တုၤနဘၣ်တၢ်ဂ့ၤဒီး သ့ၣ်နီၣ်ထီၣ်က့ၤယၤ, ဒီးမၤယၤလၢတၢ်ဘျုးတၢ်ဖှိၣ်, ဒီးစံးဘၣ်ဖးရိၣ်လၢယဂ့ၢ်ယကျိၤ, ဒီးဒုးဟးထီၣ်ယၤလၢဟံၣ်တဖျၢၣ်အံၤအပူၤန့ၣ်တက့ၢ်. အခီပညီန့ၣ်န့ၣ် ပမ့ၢ်အိၣ်ဒီးတၢ် အခီပညီ တၢ်သ့ၣ်နီၣ်လီၤက့ၤပသး, တၢ်မ့ၢ်တဃုန့ၢ်ပသးန့ၣ် ပသးန့ၣ်အိၣ်ဒၣ်လၢဒၣ် တၢ်လၢကစၢ်ယွၤတ့လီၤပှၤန့ၣ် တ့လီၤပှၤလၢအက့ၢ်အဂီၤလီၤ. ကစၢ်ယွၤဆိၣ်ဂ့ၤပှၤလၢအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် အတၢ်မ့ၢ်တၢ်တီလီၤ. မုၣ်ကီၤလံၢ်မ့ၢ်တဃုန့ၢ်ပသး, မ့ၢ်တလီန့ၢ်ပှၤ, မ့ၢ်တကွဲန့ၢ်ပှၤ, တၢ်ထူးတၢ်တီၤ, တၢ်ဂီၤတၢ်ဖီၣ်, တၢ်စိတၢ်ကမီၤသ့ၣ်တဖၣ် မ့ၢ်တကွဲန့ၢ်ပှၤန့ၣ်ဘၣ်, ဝဲဆဲန့ၣ်န့ၣ်အိၣ်ဒၣ် ပကဘူၣ်ယွၤ, ပကဘါယွၤ, ပကသူၣ်ခုသးခုလၢကစၢ်ယွၤအပူၤ, အခဲအံၤန့ၣ် မုၣ်ကီၤလံၢ်မၤတံာ်တာ်ပှၤ, ဃုန့ၢ်ပသး ဒီးလီပှၤဆူတၢ်အၢတၢ်သီအပူၤအဃိသတးန့ၣ်ဒီး အခဲအံၤန့ၣ် နမ့ၢ်စ့တုၤအဃိသတးန့ၣ်န့ၣ်ဒီး သ့ၣ်နီၣ်ထီၣ်က့ၤယၤ, မ်စီၤပၤသုတဘၣ်တၢ်ဃုာ်အသးတဂ့ၤ. နဲစ့ၢ်ကီး မ်နသုတဘၣ်တၢ်ဃုာ်နသးလၢ နသုတသးပ့ၤနီၣ်ယၤတဂ့ၤ, သ့ၣ်နီၣ်ထီၣ်က့ၤယၤတဘီ. အဃိသတးန့ၣ်ဒီး တၢ်မၤလိလၢပဂီၢ်န့ၣ်န့ၣ် လၢပကဖးလံာ်စီဆှံအဂီၢ်န့ၣ် မ်ပသုတဘၣ်တၢ်ဃုာ်န့ၢ်ပသးတဂ့ၤ, လၢပကရ့ဒီးကစၢ်ယွၤအဂီၢ်, လၢပကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးအဂီၢ်, တၢ်သူၣ်ထီၣ်သးထီၣ် တၢ်သူၣ်ဟ့သးဟ့သ့ၣ်တဖၣ် တၢ်မၤနၢၤမၤချံသ့ၣ်တဖၣ် အသုတဃုာ်န့ၢ်ပသးတဂ့ၤ. တုၤတၢ်ဃုာ်န့ၢ်နသးန့ၣ်ဒီး နဒီပုၢ်ဝဲၢ်ဒီး နအဲၣ်ဒိးဆါလီၤကွံာ်, နပှၤထံဖိကီၢ်ဖိကဒဲကဒဲဒီး နအဲၣ်ဒိးမၤအၢမၤသီအံၤန့ၣ်လီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် ပှၤကွၢ်တၢ်အီၣ်တၢ်မံမီၢ်, ထူၣ်လိာ်ဘျးထီထိၣ်ဖိအီၣ် အဝဲန့ၣ်န့ၣ် ပှၤစိာ်လီခီတဂၤန့ၣ်န့ၣ် စီၤယိၤသးဖးန့ၢ်အီၤတၢ်မံမီၢ်, ဒီးပှၤကွၢ်တၢ်အီၣ် ပှၤကုၢ်ကိၣ်တဂၤန့ၣ် အါဖျါလၢ အဝဲဖးတၢ်န့ၣ် ကတီဝဲစ့ၢ်ကီး အဝဲတဲဖျါကဒီးအတၢ်မံမီၢ်လီၤ. တၢ်မံမီၢ်လၢ သးအိၣ်ဒီးနးသၢဖျၢၣ်လၢသးခိၣ်ဖီခိၣ်, နးန့ၣ် အခီပညီတီၢ်လီၤ. တီၢ်, အဝဲပကိးသုတပာ်သုမ့ၣ်အူဒၢလၢနးဖီလာ်တဂ့ၤ. အဝဲန့ၣ်န့ၣ် လံာ်စီဆှံန့ၣ် ဘၣ်တၢ် translate အီၤ ကွဲးကျိာ်ထံက့ၤအီၤလၢပှၤဒဝဲၢ်အကျိာ်ဒီး အဝဲန့ၣ်မ့ၢ်ဝဲဒၣ် နး, အဝဲန့ၣ်ပအိၣ်လၢပကိးလၢတီၢ်, တီၢ်, ဒ်န့ၣ်အသိး အခီပညီန့ၣ် သးခိၣ်လိၤန့ၣ်အိၣ်ဒီး နးသၢဖျၢၣ်, ဒီးသးတီတဂၤနးသၢဖျၢၣ်, ဒီးနးလၢအဖီခိၣ်ကတၢၢ်န့ၣ်န့ၣ် ဒီးနးအထီကတၢၢ်တဖျၢၣ်န့ၣ် အိၣ်ဝဲဒီးဖၤရိၤအတၢ်အီၣ်တၢ်ကိးကလုာ်ဒဲး လၢပှၤကုၢ်တၢ်ဖိမၤဝဲလီၤ. ဒီးထိၣ်ဖိလံၣ်ဖိဟဲအီၣ်ကွံာ်အီၤလၢနးအပူၤ အိၣ်လၢယဖီခိၣ်လီၤ. စီၤယိၤသးတဲဘၣ်အီၤလၢတၢ်လၢနးသၢဖျၢၣ်န့ၣ်မ့ၢ်ဝဲဒၣ် လၢသၢနံၤအတီၢ်ပူၤလီၤ. အခီပညီတၢ်ကဝံၢ်ထီၣ်က့ၤနခိၣ် ဒီးအခီပညီန့ၣ်န့ၣ် တၢ်ကမၤသံနၤ, တၢ်ကဝံၢ်ထီၣ်နခိၣ် လၢနလိၤဒီးကဘျးထီၣ်နၤလၢသ့ၣ်တထူၣ်အလိၤလီၤ. အခီပညီန့ၣ် ပှၤထံအါန့ၣ်န့ၣ် အခီ စီၤပၤ, စီၤပၤပှၤကွၢ်တၢ်နီၤ, လၢအဆၢဖိ 1 န့ၣ် မၤကမၣ်ဘၣ်ကစၢ်, အကစၢ်အဲၤကူပတူးအစီၤပၤလီၤ. မ့ၢ်လၢအဝဲသ့ၣ်တဖၣ်မၤကမၣ်ဘၣ် စီၤပၤအဃိသတးန့ၣ်ဒီး စီၤပၤန့ၣ် အခဲအံၤန့ၣ် ကစံၣ်ညီၣ်လီၤ. နဲဒ်ဒီး နကဘၣ်တၢ်စံၣ်ညီၣ်တအါနၤ, ဒ်တၢ်တီတၢ်လိၤအသိးဒ်ဒီး အဝဲတဲဝဲလီၤ. ဒီးအတၢ်ဝဲန့ၣ်န့ၣ် မ့ၢ်ဝဲတီဝဲဒၣ်အံၤန့ၣ်လီၤ. ပှၤကွၢ်အီၣ်တၢ်, ပှၤကွၢ်တၢ်အီၣ်တၢ်မံမီၢ်, ထူၣ်လိၤဘျးထီထိၣ်ဖိအီၣ်, အဝဲတၢ်မံမီၢ်သၢသီအတီၢ်ပူၤန့ၣ် ဘၣ်တၢ်ဘျးထီလၢထူၣ်လိၤ, ဒီးအနီၢ်ခိန့ၣ် ထိၣ်ဖိလံၣ်ဖိဟဲအီၣ်ဝဲန့ၣ်လီၤ. အဃိသတးန့ၣ်န့ၣ်ဒီး ပတၢ်အိၣ်မူပူၤ ပသုတမၤအၢဘၣ်ပှၤ, တုၤပှၤမၤအၢဘၣ်ပှၤ မၤတရီတပါဘၣ်ပှၤ နလဲၤမၤကမၣ်ဘၣ်လၢစီၤပၤတဂၤန့ၣ် ကလဲၤညီဧါ. အဃိသတးန့ၣ် မ်ပသုတမၤကမၣ်ဘၣ်ပှၤနီတဂၤတဂ့ၤ, ဒီးပဘါထုကဖၣ်လီၤ ပျၢ်လၢ်ပကမၣ် ဒ်ပျၢ်ကွံာ်ပှၤဂၤကဘၣ်အိၣ်ဒီးပှၤအသိးန့ၣ်တက့ၢ်. တၢ်မၤလိယဲၢ်မံၤတမံၤအံၤန့ၣ် မ့ၢ်ဝဲဒၣ်တၢ်ဂ့ၢ် တၢ်ဂ့ၤပမၤပှၤသးပ့ၤ ဘၣ်ဆၣ်ပၢ်ယွၤတသးပ့ၤ. တၢ်မၤလိယဲၢ်မံၤတမံၤအံၤန့ၣ်န့ၣ်ဒီး အိၣ်ဒၣ်စီၤယိၤသးန့ၣ် အဝဲဖးန့ၢ်ပှၤတၢ်မံမီၢ်လီၤ. ဘၣ်ဆၣ်က့အံၤန့ၣ်ဒီး စီၤပၤတဂၤ ပှၤကွၢ်တၢ်အီတဂၤန့ၣ်န့ၣ် အဝဲဒၣ်သးပ့ၤနီၣ်ဝဲဒၣ် စီၤယိၤသးအံၤန့ၣ်လီၤ. အဝဲအဆၢဖိ 23 န့ၣ် စံးဝဲဒၣ် ဘၣ်ဆၣ်ဒီးပှၤကွၢ်တၢ်အီတဖၣ်အဒိၣ်န့ၣ် တသ့ၣ်နီၣ်ထီၣ်က့ၤဘၣ်စီၤယိၤသးဘၣ်, မ့ၢ်အသးပ့ၤနီၣ်အီၤလီၤ. တၢ်ခုၣ်န့ၢ်အသးလီၤ. သးပ့ၤနီၣ်အသး စ့ၢ်ကီးလၢတၢ်မုာ်တၢ်ခုၣ်လီၤတဘျီဃီဒီး တၢ်ကီတၢ်ခဲတၢ်ကိၢ်တၢ်ဂီၤ ပှၤလၢအမၤဘျုးအီၤသ့ၣ်တဖၣ်န့ၣ် သးပ့ၤနီၣ်ကွံာ်ဝဲ, တၢ်ခုၣ်န့ၢ်ပသး ဖဲပဘၣ်မုာ်ဘၣ်ခုၣ်အခါ, ဖဲပဘၣ်ကိၢ်ဘၣ်ဂီၤအခါ တၢ်ခုၣ်န့ၢ်ပသး ဒ်သိးတၢ်သုတခုၣ်န့ၢ်ပသးတဂ့ၤ. အဝဲအံၤန့ၣ်န့ၣ် ပဘၣ်အိၣ်မူလၢယွၤအတၢ်တီတၢ်လိၤအပူၤန့ၣ်လီၤ. ပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. စီၤယိၤသးအိၣ်ဘၣ်လၢဃိာ်ပူၤဒၣ်လဲာ် အဝဲမၤဂ့ၤမၤဘျုး ပှၤဃိာ်ဖိသ့ၣ်တဖၣ်တုၤဒၣ်လဲာ်စီၤပၤ အခ့အပှၤ ပှၤလၢအိၣ်ဒီးအလီၢ်အလၤသ့ၣ်တဖၣ်လီၤ. ပှၤလၢအိၣ်လၢ အဝဲမၤဂ့ၤမၤဘျုးဝဲဒၣ်, ဒီးပှၤသးပ့ၤနီၣ်အီၤ ပှၤမ့ၢ်ဂ့ၤ, ပှၤတသးပ့ၤနီၣ်အီၤမ့ၢ်ဂ့ၤန့ၣ် အဝဲမၤဂ့ၤလီၤ. လၢတၢ်ကွၢ်ပတၢ်အိၣ်မူပူၤ ကစၢ်ယွၤကဆိၣ်ဂ့ၤက့ၤပှၤ ဖဲပအိၣ်တၢ်လီၢ်တပူၤလၢ် ဒ်ပသ့မၤဝဲအသိးဒီး ပကမၤဂ့ၤမၤဘျုး, ပအိၣ်ဒီးတၢ်စံးဘျုးစံးဖှိၣ် တၢ်သ့ၣ်ညါက့ၤကစၢ်ယွၤအဘျုးအဖှိၣ်ထီဘိတဘိယူၢ်ဃီဒီး တၢ်ကီတၢ်ခဲတၢ်ကိၢ်တၢ်ဂီၤ, ပှၤမ့ၢ်သးပ့ၤနီၣ်ပှၤဘၣ်ဆၣ် ကစၢ်ယွၤတသးပ့ၤနီၣ်ပှၤဘၣ်. ကစၢ်ယွၤကွၢ်ပှၤတနဲၣ်နဲၣ်လီၤ. ကစၢ်ယွၤအိၣ်ဒီးပှၤ, ကစၢ်ယွၤဆိၣ်ဂ့ၤပှၤ, ဒီးစီၤယိၤသးအသးတဟးဂီၤဘၣ်လၢကစၢ်ယွၤအပူၤဘၣ်အဃိသတးန့ၣ်ဒီး ဘၣ်ဆိၣ်ဂ့ၤဆိၣ်ဝါအသိးန့ၣ်ဒီး ပကပာ်ဂံၢ်ပာ်ဘါလၢကစၢ်ယွၤဒီး တၢ်ကီတၢ်ခဲတၢ်ကိၢ်တၢ်ဂီၤ တၢ်နးတၢ်ဖှီၣ်တၢ်မဲာ်ဆှးမဲာ်နိသ့ၣ်တဖၣ်အပူၤန့ၣ်ဒီး ပကသ့ၣ်ညါလၢကစၢ်ယွၤကွၢ်လီၤပှၤ, ကစၢ်ယွၤတူၢ်တၢ်ဒီးပှၤ, ကစၢ်ယွၤလဲၤတၢ်ဒီးပှၤဒီး မုၢ်တနံၤန့ၣ်န့ၣ် ပကဒိးန့ၢ်ဘၣ်က့ၤတၢ်ထူၣ်ဖျဲး တၢ်သူၣ်ခုသးခု သူၣ်ခု တၢ်ဃူတၢ်ဖိးတၢ်တီတၢ်လိၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.